ကဲ, ဂီၤနံၤဟါနၤလၢအဂ့ၤ သမူသကိးသ့ၣ်တဖၣ်ခဲလၢာ်မ့ၢ်နီၤ. တဟါညါအံၤ ယအဲၣ်ဒိးဒုးသ့ၣ်ညါသုတၢ်ဂ့ၢ်တၢ်ကျိၤတစဲးဖိ လၢမ့ၢ်တၢ်လၢအမၤသးကိၢ်ကိၢ်လၢၤလၢၤ လၢသုးက့သၢအဟီၣ်ကဝီၤပူၤ ဒီးမ့ၢ်စ့ၢ်ကီးတၢ် သးအုးဖးဒိၣ်ညါမ့ၢ်နီၤ, လၢတၢ်ကီတၢ်ခဲအိၣ်ဝဲဒၣ်, အဝဲန့ၣ်ယအဲၣ်ဒိးဒုးသ့ၣ်ညါသုတၢ်ဂ့ၢ်တၢတခါ, ဒီးခံခါတခါန့ၣ် ကမ့ၢ်ဝဲဒၣ်တၢ်မနုၤလဲၣ်န့ၣ် ခံခါတခါန့ၣ် ကမ့ၢ်ဝဲဒၣ်ခါဆူမဲာ်ညါတနွံညါ တသီခံသီန့ၣ် အဝဲန့ၣ်န့ၣ် လၢသုးက့ဃုတပၤ တၢ်အိၣ်သး တၢ်ကမၤသး တၢ်ဂ့ၢ်န့ၣ်ခံခါလီၤ. ဘၣ်ဆၣ်ဒီး တၢ်လၢယအဲၣ်ဒိးတဲအီၤန့ၣ် အဝဲ တၢ်လၢယအဲၣ်ဒိးတဲအီၤန့ၣ် ပကတဲလဲၣ်နီၤ, အဝဲတၢ်ပျံၤတၢ်ဖုးဒီးတၢ်ဆိကမိၣ်ဆိကမး ဒီးတၢ် လၢပဘၣ်ကွၢ်ဆၢၣ်မဲာ်အီၤဒုးကအိၣ်ဝဲကလုာ်ကလုာ်လီၤ. ဘၣ်ဆၣ်တၢ်လၢယအဲၣ်ဒိးတဲအီၤန့ၣ် ကအိၣ်ဒၣ်သၢမံၤလီၤ. တၢ်တၢတကလုာ်, တၢ်လၢပဘၣ်ကွၢ်ဆၢၣ်မဲာ်ခဲအံၤနးနးပှၤပှၤပအိၣ်လၢလီၢ်ယံၤလီၢ်ဘူးခဲလၢာ်န့ၣ် ကအိၣ်ဒၣ်သၢကလုာ်လီၤ. တၢ်တၢတခါန့ၣ် အဝဲန့ၣ်န့ၣ် တၢ်မၤဒၢးနီၢ်ကီၢ်ပှၤဒီး ပဘၣ်ဃ့ၢ်မှံဟးဖျိးဒီးပဘၣ် အိၣ်မုာ်ကမဲဖိးဃဲဒီး ပတအိၣ်ဘၣ်လၢလၢပထံပကီၢ်, အဝဲန့ၣ်တၢ်ဂ့ၢ်ကီ, ပဘၣ်စံၣ်မှံစံၣ်ဖျိး ပတအိၣ်ဘၣ်လၢပလီၢ်ပကျဲ, ပဘၣ်တ့ၢ်ဟံၣ်လီၤဒ့ပီၢ် ဒီးလီၣ်ဖးဒီးဖိ လီၣ်ဖးဒီးမါ လီၣ်ဖးဒီးဝၤ, တၢ်တၢဂ့ၢ်တၢတခါ, ခံခါတခါန့ၣ် တမ့ၢ်တၢ်ဂ့ၢ်ကီထဲန့ၣ်ဘၣ်, နအံၤပဆိကမိၣ်ပျံၤန့ၢ်တၢ်, ပဆိကမိၣ်လီၤ, ဆိကမိၣ်ဒီးပျံၤအိၣ်ဝဲတဘူးဘၣ် တဲဝဲဒ်န့ၣ်, ဒီးသၢခါတခါဒီးကမ့ၢ်ဒၣ် တၢ်တခါလၢ ခါဆူမဲာ်ညါဒီးပကဘၣ်ကွၢ်ဆၢၣ်မဲာ်ဒ်လဲၣ်ဒီး ပကဘၣ်ဒီသဒၢပသးဒီးတၢ်ကကဲထီၣ်သးဒ်လဲၣ်လီၤ. တၢ်လၢယအဲၣ်ဒိးတဲအီၤန့ၣ် အဝဲသုးက့သၢ တၢ်အိၣ်သးအီၤန့ၣ် ခဲလၢာ်လီၤစဲးန့ၣ် မၤသးဒ်လဲၣ်န့ၣ် လီၤဆီဒၣ်တၢ်လၢတဟါညါအံၤန့ၣ် အဝဲပှၤဆှၢန့ၢ်ယၤတၢ်ဂ့ၢ်တၢ်ကျိၤတခါ, အဃိသတးယသးတမုာ်စ့ၢ်ကီးဘၣ်မနီၤ, ပသးဒီးပပှၤကလုာ်ဒီးအိၣ်ဖဲလဲၣ်ဖဲလဲၣ်ဒီး မ့ၢ်တူၢ်ဘၣ်ခီၣ်ဘၣ်တၢ်ဒီး မ့ၢ်ဒၣ်ပပှၤကလုာ် အတၢ်တူၢ်ဘၣ်ခီၣ်ဘၣ်န့ၣ် မ့ၢ်ဒၣ်ပတၢ်တူၢ်ဘၣ်ခီၣ်ဘၣ်လီၤ. အဝဲန့ၣ်န့ၣ် သုးကျိၤတဘိဃီလၢ အဝဲန့ၣ် ဝါဃံအသုးကျိၤတဘိဃီလၢအက့ၤလီၤမနီၤ, အက့ၤလီၤဖဲအဝဲန့ၣ်န့ၣ် ပှၤမၤအီၤဖဲမဟါကိၣ်လၢပှၤမၤန့ၢ်အတၢ်စုကဝဲၤ ဒီးအသံတ့ၢ်ဖဲန့ၣ်န့ၣ် သံတ့ၢ်ပှၤဂၤဒီ 10 ဘျဲၣ်, သံတ့ၢ်န့ၢ်ပှၤဂၤဒီ 10 ဘျဲၣ်, ဒီးပှၤမၤန့ၢ်အတၢ်ဖိတၢ်လံၤအီၤန့ၣ် ဖဲမဟါကိၣ်န့ၣ် ကျိဃိခိၣ်လီၤန့ၣ်, ဒီးတုၤလၢပှၤမၤဒၢးအီၤဝံၤန့ၣ် အဝဲသ့ၣ်တဖၣ်န့ၣ် က့ၤဝဲန့ၣ် တက့ၤပိာ်လိာ်ဝဲဒၣ် ကါကျဲဘၣ်န့ၣ်, က့ၤဘျီန့ၣ် ဟးမကၠူဟးမကၠါလဲၤကွၢ်လၢလဲၤပကတဲလၢအခိၣ်အနၢ်သံဘျီန့ၣ် ဟးမကၠူဟးမကၠါလဲၤတလူၤတဃီၤလၢၤဘၣ်. ဒီးလၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် လၢတၢ်တပာ်သးအပူၤန့ၣ် ဖဲမဟါမုၢ်ဘၣ်လီၤ 4 နၣ်ရံၣ် 5 နၣ်ရံၣ်ဖဲန့ၣ်န့ၣ် ဝါဃံတဒူၣ်န့ၣ် အဝဲက့ၤဖျိးထီၣ်လၢအဝဲန့ၣ်န့ၣ် သဲခံသဝီန့ၣ်နီၤ, သဲခံသဝီဒီး ဖဲန့ၣ်န့ၣ် အဝဲဘၣ်ကွၢ်ဆၢၣ်မဲာ်လီၤ သိတံၢ်လိာ်အသးဒီးအဝဲန့ၣ်န့ၣ် KNDO သုးရ့ၣ်သၢပှၤ လၢတၢ်တပာ်သူၣ်ပာ်သးအပူၤနီၤ, လၢတၢ်တပာ်သူၣ်ပာ်သးအပူၤဒီး အဝဲန့ၣ်ခးတံၢ်လိာ်အသးဖဲန့ၣ်ဒီး အဝဲန့ၣ်န့ၣ် KNDO အသုးရ့ၣ်သၢပှၤဒီး အဂၤဒုးတဘၣ်နီတဂၤဘၣ်, ဘၣ်ဝဲဒၣ်တဂၤ, ဒီးဒုၣ်ဒါတမၤန့ၢ်အကၠိဘၣ်, ဒီးက့ၤအခိၣ်အနၢ်ဒီးအဖိအလံၤ ပုၢ်ဖိဝဲၢ်ဖိ သိၣ်ဒူသိၣ်မှံၤသ့ၣ်တဖၣ် အဂုၤအဂၤကၠိန့ၢ်ကစီဒီ, ဘၣ်ဆၣ်ဒီးလၢထံကီၢ်ဒီးပှၤကလုာ်အဂီၢ်န့ၣ် အဝဲလုၢ်ထီၣ်အသးသမူ လုၢ်ထီၣ်အသးသမူလံ, အဝဲန့ၣ်ဒီး မ့ၢ်စ့ၢ်ကီးတၢ်လီၤသးအုးဖးဒိၣ်တခါ, အဝဲန့ၣ်တခါ, ဒီးဆူမဲာ်ညါထံၣ်အီၤန့ၣ်န့ၣ် ဒီးလၢဝါဃံလၢက့ၤလီၤတဒူၣ်န့ၣ် မၤလဲၤဖဲလဲၣ်တီၤ, ဒီးကျိသံသးဖဲလဲၣ်တီၤန့ၣ် တုၤလၢမုၢ်ဆါန့ၣ် ခဲန့ၣ် တပၢၢ်အီၤဒ်နီၢ်ပူၤဘၣ်န့ၣ်, ပှၤလိၣ်ဘျီလဲလိအခိၣ် ပှၤဖီၣ်လၢစဲလၢဖီန့ၣ်တန့ၢ်ဘၣ်, ပှၤသုးမုၢ်သံၣ်ဘိသ့ၣ်တဖၣ်လိၣ်ဘျီလဲကိၣ်အခိၣ်ဘၣ်ဆၣ်န့ၣ် ဃုတဘၣ်ဒံးဘၣ်, အဃိသတးန့ၣ်န့ၣ် ကဲထီၣ်တၢ်ဘၣ်ယိၣ်ဘၣ်ဘီလၢ အဝဲန့ၣ်သုးမုၢ်သံၣ်ဘိ ဒူဖိသဝီဖိလၢအအိၣ်ဖဲန့ၣ် ဒ်သိးမုၢ်ခံသၢခံဃဲဒၢတကီၢ်ဒၢသ့ၣ်တဖၣ်န့ၣ်အဂီၢ် မုၢ်သဲးကပိာ်ကပၤဖဲန့ၣ်သ့ၣ်တဖၣ်အဂီၢ်ဒိၣ်မးလီၤ. ဒီးဆူမဲာ်ညါတထံၣ်န့ၣ် ခီဖျိလၢ တၢ်ဒုးတၢ်ယၤဒံးအဃိသတးန့ၣ် ဒူဖိသဝီဖိတဖၣ်န့ၣ် ဘၣ်ဃ့ၢ်စံၣ်မှံဟးဖျိးတၢ်ကီတၢ်ခဲ တၢ်ကိၢ်တၢ်ဂီၤအိၣ်ဒီဒိၣ်န့ၣ်နီၤ. အဃိသတးန့ၣ် လီၤလီၤဆီဆီတၢ်လၢအဝဲန့ၣ် ပှၤဖိဒံဖိသၣ်လၢအဃ့ၢ် ပှၤဆိးက့ဆါဘီခဲန့ၣ် အါတက့ၢ်န့ၣ် မ့ၢ်ဝဲဒၣ်ပှၤဖိဒံဖိသၣ်, ဒီးတၢ်လၢအဆိးက့ဆါဘီအါကတၢၢ်န့ၣ် မ့ၢ်ဝဲဒၣ်တၢ်ဘၣ်သမုာ်ကျးထး, ဒ်ဝဲန့ၣ်န့ၣ် တၢ်ဘၣ်သမုာ်ကျးထး ဒီး ပကတဲလဲၣ် ဘၣ်သမုာ်လိၤကိၢ် နာ်န့ၣ် ပှၤပ့ၣ်အကၠိဒီနွံဘျဲၣ်လံ, ပှၤတထီၣ်ဘၣ်လၢကၠိဘၣ် အိၣ်လၢခၠိပှၤဟီနာ်က့န့ၣ် တထီၣ်ဘၣ်လၢကၠိဘၣ်. အဝဲန့ၣ်မ့ၢ်စ့ၢ်ကီးပတၢ်ဒုးသ့ၣ်ညါသုတခါ လၢသုကသ့ၣ်နီၣ်ဘၣ်အဝဲသ့ၣ်လၢ တၢ်ထုကဖၣ်န့ၣ်လီၤ. ဆူမဲာ်ညါတခါ အဝဲန့ၣ်န့ၣ် သုးက့ဃုန့ၣ် ဆူမဲာ်ညါဃီတနွံအါမ့ၢ် တနွံတအိၣ်တဝၤန့ၣ် တၢ်ကမၤသးတခါ အဝဲန့ၣ် BGF ရဲၣ်ကျဲၤဃာ်လံ, ဒီး BGF လၢကဟဲထီၣ်ဝဲဒၣ် ပှၤလၢအဝဲန့ၣ်န့ၣ် ကဟဲထီၣ်ဝဲဒၣ် ဆူသုးက့ဃုန့ၣ် ကတီၤသးန့ၣ်ကအိၣ်ဝဲဒၣ်ပှၤ 100, ဒီးပှၤလၢကဟဲတီခိၣ်ရိၣ်မဲတဟီန့ၣ် ကမ့ၢ်ဝဲဒၣ်ဘိၣ်ကၠးအ့ ဘိၣ်ကၠးအ့ ဒီးဘိၣ်တ့ၢ်ဝ့စ့ၢ်ကီးကဟဲဃုာ်မ့ၢ်နီၤ, ကဟဲထီၣ်ဆူသုးက့ဃုလီၤ. ဘၣ်လဲၣ်ဆိန့ၣ် အဝဲကဟဲဆှၢပယီၤ, ဒီးမ့ၢ်တၢ်ကမၤသးဒ်လဲၣ်လီၤဟီဒ်အိၣ်ဒၣ်လၢပသ့ၣ်ညါဆိ ဒီးပတဲဃာ်ယဲန့ၣ်မ့ၢ်နီၤ. အဃိသတးန့ၣ်န့ၣ် ယဆၢမုၢ်လၢ်လၢ ဒ်သိး ဖုဖိဝဲၢ်ဖိလၢအိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ ထဲတမံၤဒီးသ့ၣ်နီၣ်လိာ်သးလၢတၢ်ထုကဖၣ် တဂၤလၢဘူၣ်ဒါလၢလီၢ် ခရံာ်ဖိလၢလီၢ် တဂၤလၢတၢ်စူၢ်တၢ်နာ်ဒီးပဆၢဂ့ၤဆၢဝါလိာ် ပပှၤကလုာ်လၢအအိၣ်တၢ်မဲာ်ညါ လီၤလီၤဆီဆီဒၣ်လၢသုးက့ဃုသ့ၣ်တဖၣ်န့ၣ် ခဲအံၤန့ၣ် တနၤညါန့ၣ် သီၣ်ဒံးတံၢ်လီၤ. အဃိသတးန့ၣ် ဖဲလၢမုၢ်ဟါလီၤန့ၣ် သီၣ်လၢအဝဲန့ၣ် လ့က့ၢ်ကွၢ်မ့ၢ် လ့ဂီၤမ့ၢ် တၢ်သီၣ်ဒီပူၤဒီပာ်လီၤတယါတဘၣ်လၢၤဘၣ်, သီၣ်ဒီနံၤခဲသီၣ်ဒ်လီၤ. အဃိသတးန့ၣ်ဒီး မုၢ်နၤခီဖးအံၤလံ သီၣ်ဒ်လီၤ. အဃိသတးန့ၣ် ပသ့ၣ်နီၣ်ပပှၤကလုာ်လၢတၢ်ထုကဖၣ် ဒီးဆူမဲာ်ညါတထံၣ်အီၤန့ၣ် ဒ်သိးယတဲမၤလီၤ အဝဲန့ၣ် ဒုၣ်ဒါအဒုၣ်အဒါန့ၣ်မ့ၢ်ဒၣ်ပတံၤသကိး, ဒုၣ်ဒါအတံၤသကိးန့ၣ်မ့ၢ်ဒၣ် ပဒုၣ်ပဒါလီၤ. အဃိသတးန့ၣ် ကၠီၤသူဂ့ၤ ကၠီၤဝါဂ့ၤ တဂ့ၤစုမုၢ် ဒီးစုမုၢ် တဂ့ၤစုနၢ ဒီးစုနၢ ဒီး ပှၤကညီဂ့ၤ ပှၤကညီဂ့ၤ ပှၤလၢအမၤဒုၣ်ဒါတၢ်မၤဒီး ကထံၣ်ဘၣ်ဒၣ် အလုၢ်အပှ့ၤကမ့ၢ်ဒၣ်ဒုၣ်ဒါတၢ်မၤလီၤ. ပှၤလၢအမၤပှၤကညီတၢ်မၤဒီး အလုၢ်အပှ့ၤကမ့ၢ်ဒၣ်ပှၤကညီတၢ်မၤ, ပှၤလၢအပှ့ၤထူဒီးကန့ၢ်ဘၣ်ဒၣ်ထူလီၤ. ပှၤလၢအပှ့ၤစ့ဒီးကန့ၢ်ဘၣ်ဒၣ်စ့လီၤ. ပှၤလၢအပှ့ၤကါဒီးကန့ၢ်ဒၣ်ကါလီၤန့ၣ် မ့ၢ်ဒၣ်ပတၢ်ဒုးသ့ၣ်ညါသုလီၤ. တၢ်ဘျုး.